ဂီၤလၢအဂ့ၤ ဟါလၢအဂ့ၤ, တဟါညါအံၤ နကသ့ၣ်ညါသုတၢ်ကစီၣ်တစဲးဖိ တၢ်ပတုာ်နီၤဖး လၢတၢ်ကစီၣ်နီၢ်နီၢ်န့ၣ်အိၣ် လၢတဲတသ့ဘၣ်, တဲဖျါသုတသ့ဘၣ် တၢ်ကစီၣ်ခူသူၣ်အိၣ်တခါ တဲဖျါတသ့ဘၣ် ယကတဲဖျါလၢသကိးဖိတဂၤတဂၤ လၢပရ့လိာ်သးမ့ၢ်လီၤဒုးလီၤဒွဲတစဲးမးမ့ၢ်နီၤ, တၢ်ဂ့ၢ်အရ့ဒိၣ်တစဲးဖိတၢ်တခါအံၤန့ၣ် ယတဲပၠးသုစဲးဖိ, နာ်က့ ယကတဲဖျါဖဲခါစဲးနာ်က့မ့ၢ် သုနၢ်ပၢၢ်အခီပညီတနၢ်ပၢၢ်ဘၣ်ဒုးသ့ၣ်ညါဘၣ်နီၤ, တၢ်ခါန့ၣ်အိၣ်ခိးကနၣ်တစဲးဖိ, တၢ်ကစီၣ်လၢအရ့ဒိၣ် ဒီးလၢတၢ်ပဲာ်ထံနီၤဖးဒီး ဘၣ်ပက့ၤပဲာ်ထံနီၤဖးကဒီးဖဲ အဝဲ BGF တၢ်ဂ့ၢ်ကဒီးလီၤ. အဝဲ BGF တၢ်ဂ့ၢ်ဒုး ကိၢ်ကိၢ်လၢၤလၢၤဒီး ပဘၣ်ပဲာ်ထံတနံၤစဲးနံၤစဲးနီၤ, ဒီးအဃိန့ၣ်ဒီးအခါအံၤဒီး ပှၤကဆိကမိၣ်လၢယၤဒုး ယအိၣ်ဃူတၢ်တခီတံၢ်တခီတၢၤယၤန့ၣ်အိၣ်မ့ၢ်နီၤ, နာ်က့အီၤဒီး ယတအိၣ်ဃူတၢ်ဘၣ်, ဒီးယတဲတၢ်လိၤလိၤလီၤယၤန့ၣ်နီၤ, ယတဲတၢ်လိၤလိၤ ဒ်သိးယပှၤကလုာ် သုတသံဖျိးဆါဖျိးတဂ့ၤ, သုတသံဖျိးဆါဖျိးတဂ့ၤ, ဒီး ပဘၣ်တဲကူၣ်တဲကၢ်လိာ်သးစဲးဖိစဲးဖိဒီးပတဲနီၤ. အခါအံၤလၢ BGF မ့ၢ်ဧါ, BGF တၢ်ဂ့ၢ်မ့ၢ်ဧါ. ခါန့ၣ် ပှၤသဝီဖိ, ပှၤသဝီဖိတနီၤလၢကီၢ်ချၢ သဝီဖိအိၣ်က့ၤ, ပှၤသဝီဖိလၢကီၢ်ပူၤအိၣ်က့ၤ, ဒီးအဝဲသ့ၣ်ပျံၤတၢ်မ့ၢ် တဝဲမ့ၢ် သုးခိၣ်ဆံၣ်သူးတအီၣ်လၢပယီၤလါလဲဘၣ်ဒုးမ့ၢ် အဝဲပယီၤကခးလီၤကျိဖးဒိၣ်ဧါ ကနီၤ. ပျံၤတၢ်ယၤန့ၣ်အိၣ်က့ၤ ယတဲအီၤတဘၣ်ကိၢ်လၢၤဘၣ် အခါန့ၣ် သုးခိၣ်ဆံၣ်သူးန့ၣ်မ့ၢ်ဟံးဝဲဒၣ်လၢဖးအါ, ဖးအါဒီးကီးတရံးဒီးမၠၣ်ဝတံၤန့ၣ် သုးခိၣ်ဆံၣ်သူးဟံးဝဲန့ၣ်တဘျီဃီလီၤ. အဃိန့ၣ် တၢ်ကစီၣ်ပယီၤတၢ်ကစီၣ်ဟးထီၣ်လၢ ဘၣ်ဃးလၢကညီကီၢ်ပူၤန့ၣ် ကညီကီၢ်သူလ့ၤအပူၤန့ၣ် ပယီၤတအိၣ်လၢၤဘၣ်. ပယီၤအအိၣ်ဘၣ်ဆၣ်အဂံၢ်တအိၣ်ဘၣ်, တအိၣ်ဘၣ်ဒ်လဲၣ်န့ၣ် ဘၣ်ဃးလၢကီၢ်သူလ့ၤအပူၤန့ၣ် ပှၤလၢအမၤစၢၤပယီၤန့ၣ် မ့ၢ်ဒၣ် BGF, BGF အဃိန့ၣ် အဝဲ BGF န့ၣ် အဝဲထဲဂၤဝဲဒၣ်ကီၢ်သူလ့ၤ, ထဲဂၤဝဲဒၣ်ကညီဖိကီၢ်သူလ့ၤ, ထဲ မၤဝဲဒၣ်လၢ BGF ထဲဂၤ, ထဲဂၢၢ်ဃာ်ပယီၤ. အဃိန့ၣ်လၢ ကညီကီၢ်ပူၤန့ၣ် ပယီၤတအိၣ်ဘၣ်. ပယီၤမၤ အဃိန့ၣ်ဒီး ခါခါအံၤန့ၣ် automatically တဘျီဃီန့ၣ် ပှၤကညီမ့ၢ်ဃ့ထီၣ်က့ၤအကီၢ်န့ၣ် န့ၢ်တဘျီဃီလံ. န့ၢ်တဘျီဃီလံဒီး BGF ဒီးအဝဲအိၣ်ဝဲဒၣ်လီၢ်တဂၤကွဲးတဂၤကွဲးဘျီဒီး ပဃ့ထီၣ်က့ၤပကီၢ်န့ၣ် န့ၢ်တဘျီဃီလီၤ. ပယီၤတအိၣ်လၢၤဘၣ်. ခီတဂၤ ပကလဲၤထီၣ်ဒုး, ပကလဲၤထီၣ်ဒုးဝဲဒၣ် အဝဲမၠၣ်ဝတံၤကီးတရံးသ့ၣ်တဖၣ်မ့ၢ်ဧါ. အန့ၣ် ပကလဲၤညါ ပကဒုးညါန့ၣ် ကီကီခဲခဲလၢာ်ကျိချံလၢမတၤလၢာ်ဒံးဧါ. အံၤသုးခိၣ်ဆံၣ်သူးမၤဝဲဒၣ်ဒီး တအီၣ်လၢပယီၤလါလဲအဘျီဒီး တၢ်တဖၣ်န့ၣ် တၢ်အဝဲအိၣ်ဝဲလၢာ်လံ. ဒီးကီးတရံးဒီး BGF အိၣ်, မၠၣ်ဝတံၤဒီးအိၣ်, အဝဲဒၣ်ဖးအါဒီးအိၣ်ဘျီဒီး ပဝဲကဲထီၣ်ပှၤကညီတၢ်လၢာ်လံ. အဃိန့ၣ်လၢသုးခိၣ်ဆံၣ်သူးတအီၣ်လၢပယီၤလါလဲဘၣ်န့ၣ် ပတဘၣ်ကိၢ်လၢပယီၤဟဲခးလီၤကျိဖးဒိၣ်န့ၣ် တဘၣ်ကိၢ်ဘၣ်. ဘၣ်ကိၢ်လၢ BGF တအီၣ်ဘၣ်ဟုသးဘၣ်ဒီး ကထၢထီၣ် ကမျၢၢ်ဟုသးဒီး အဝဲသုကဘၣ်ဟ့ၣ်ဟုသးပှ့ၤ. အဃိယတဲအီၤ သုတဘၣ်ကိၢ်ဘၣ်လၢ ပယီၤကခးလီၤကျိဖးဒိၣ်န့ၣ်ကိၢ်တဂ့ၤ. သုကဘၣ်ကိၢ်လၢအဝဲဒၣ် သုးခိၣ်ဆံၣ်သူးဒီး BGF တဖၣ် ကခွဲးဒီးသုတၢ်ခိတၢ်သွဲ လၢသုကဘၣ်လဲၤဟ့ၣ်ဟုသး. အဃိန့ၣ်ဒီး လၢသုမ့ၢ်ပျံၤကျိဖးဒိၣ်ဒီး သုဘၣ်ပျံၤပယီၤန့ၣ် အဝဲဒၣ် ဟ့ၣ်ဒုးအီၣ်က့ၤ BGF တဖၣ်အဟုသးန့ၣ် မ့ၢ်လၢ မူဂ့ၤသၣ် မူဂ့ၤသၣ်အံသၣ်ဒီး ကစၢ်ကလဲၤတူၢ်ငါအီၣ်ကဒါဝဲ သူၣ်ဒၣ်ဘုခ့ပဲဘၣ်န့ၣ်ဒီး ကအီၣ်မူဂ့ၤသၣ်ပှ့ၤန့ၣ် ကစၢ်ကလဲၤတူၢ်ငါက့ၤ ဟုသးဃီန့ၣ်ဒီး သဝီဖိကမျၢၢ်သ့ၣ်တဖၣ်န့ၣ် လဲၤမၤစၢၤအီၤလၢဟုသးပှ့ၤန့ၣ် အဝဲန့ၣ်တလိၣ်ဘၣ်ကိၢ်လၢ ပယီၤဟဲခးကျိဖးဒိၣ်ဘၣ်ကိၢ်ဘၣ်. သုကဘၣ်ကိၢ်လၢသုစ့ကလၢာ်လၢသုကဘၣ်မၤစၢၤဝဲတၢ်တစဲးဖိမး. ပတဲဒ်န့ၣ်လီၤ ဘၣ်တဘၣ် BGF န့ၣ် အကစၢ်ကူၣ်ဝဲပာ်စၢၤပာ်စၢၤဝဲ အစ့န့ၣ်ကအိၣ်ပာ်စၢၤတၢ်ဃီ ပတဲပၠးတၢ်လီၤ. ဒီးအခါအံၤန့ၣ် ပမ့ၢ်ကွၢ်ကဒါက့ၤန့ၣ်မ့ၢ်ဧါ ပကထိၣ်သတြီၤဝဲဖုကၠီနံၤ, ဖုကၠီနံၤဒီး အဝဲမ့ၢ်အီၤလဲၤတၢ်မၤ, မ့ၢ်ဧါ. ဖုကၠီနံၤန့ၣ် ပနၢ်ဟူလၢပှၤမၤလၤကပီၤအတနံၤန့ၣ် အဝဲ ပဒိၣ် ကီၢ်ရ့ၣ်ခိၣ်အဝဲဒၣ် ပူၤမီၤအ့ဧါ, တဲဝဲလၢ ဖုကၠီနံၤန့ၣ် ပှၤအဲၣ်ဒိးဖျိးဝဲအလီၢ်လၤမး, ပှၤဘၣ်အဲၣ်ဒိးဖျိးအလီၢ်လၤ ယပှၤတကဲဘၣ်မးနီၤ, ပှၤဂုာ်ကျဲးစၢးဖျိးဝဲအလီၢ်လၤ, ပှၤတကဲဘၣ်, အိၣ်က့ ဘၣ်ဆၣ်သနာ်က့န့ၣ် ပှၤတကဲဘၣ်မ့ၢ်, ပှၤတကဲဘၣ်တအိၣ်, အခဲပမ့ၢ်ထိၣ်တြီၤက့ၤမ့ၢ်အီၤလဲၣ်ဒီး, အဝဲ, ဖုကၠီနံၤခံဂၤနီၤ, ယကထိၣ်တြီၤပျဲသု ယကထိၣ်တြီၤပျဲသုန့ၣ်, မ့ၢ်အီၤလဲၣ်န့ၣ် အပၢတၢ်တဘျီညါအံၤ, လၢထးခီန့ၣ်, စခါလီၤအဖျၢၣ် 500, ဝ့ၢ်န့ၣ် 17 ဖျၢၣ်, 10 ဖျၢၣ်, ဝ့ၢ်ယဲသိးမၠၣ်ဝတံၤဝ့ၢ်ဘျီန့ၣ်, ဝ့ၢ် 17 ဖျၢၣ်ဘၣ်ဒီး, ဒီးစခါန့ၣ် အိၣ်လၢ 200 300, 500, အန့ၣ်မ့ၢ်အီၤလဲၣ်အစိၤန့ၣ် အတၢ်လၢာ်ကွံာ်ထဲန့ၣ်, ဒီး BGF န့ၣ် ဟးထီၣ်ဝံၤတဒူၣ်, ဟးထီၣ်ဝံၤတဒူၣ်မး BGF ဒီတဒူၣ်ညါန့ၣ်, အဃိန့ၣ် မ့ၢ်အီၤလဲၣ်န့ၣ် အဝဲ, ကြၢးဘၣ်ထီၣ်စ့ၢ်ခိးယိာ်, ကြၢးဘၣ်ပှၤဖီၣ်က့အီၤလံ, ဖုကၠီနံၤန့ၣ် အဝဲလၢအပၢတၢ်အစိၤန့ၣ် ပှၤကညီအစခါလီၤအိၣ်ဧါ, ပှၤကညီစခါလီၤပှဲၤဖျၢၣ်လဲၣ် ဖုကၠီနံၤပၢတၢ်ခဲအံၤန့ၣ်, နမ့ၢ်ကွၢ်န့ၣ်တလီၤနီတဖျၢၣ်ဘၣ် တလီၤဘၣ်, မ့ၢ်ဧါ သုးက့ 5 ထီၣ်န့ၢ်က့ၤ, သုးက့ 5 ထီၣ်န့ၢ်က့ၤဝဲဒၣ်စခါ, သုးက့ 4 ဧါ သုးက့ 6 ဧါထီၣ်န့ၢ်န့ၣ်, တၢ်ဖုကၠီနံၤအဝဲကဲသုးခိၣ်ကျၢၢ်ဒီး, အဘၣ်ထွဲဒီးဖုကၠီနံၤလီၤ, ဘၣ်ထွဲဒီးဖုဘီကၠီ ဖုဘီကၠီသုးခိၣ်ကျၢၢ်ခံဂၤတဂၤ, အဃိဒီး, ပမ့ၢ်ဘၣ်ကွၢ်န့ၣ် သုးခိၣ်ဖုဘီကၠီမ့ၢ်ဂ့ၤ ဖုကၠီနံၤမ့ၢ်ဂ့ၤန့ၣ်, နကွၢ် မၤတၢ်တထံၣ်န့ၣ် အကဲဘျုးဒ်လဲၣ် မၤတၢ်တထံၣ်ကဲဘျုးဒ်လဲၣ်န့ၣ် ပတဲမးလၢ DKBA ဘိးဘံၣ်တဒူၣ်န့ၣ် အတၢ်ကဲထီၣ်သး, DKBA ဘိးဘံၣ်တဒူၣ်န့ၣ် အတၢ်ကဲထီၣ်သးလံဘျီန့ၣ် တုၤလၢကလီၤပှီၢ်တစဲးဘျီန့ၣ်, သုးခိၣ်အဝဲဒၣ်လၢ ဖုကၠီသဲၣ်န့ၣ် ဟဲက့ၤဝဲသုးက့ 5, ဟဲက့ၤလၢသုးက့ 5 ဒီး ဘၣ်ဃးလၢဖုဘီကၠီ, ဘၣ်တဘၣ်ကထံၣ်လိာ်သးဘျီဒီး ပှၤပျၢ်လီၤကဒါက့ၤလၢသုးက့ 6, အန့ၣ် ပကတဲမး ပစံယိၤန့ၢ်က့ၤ ပမၤန့ၢ်က့ၤပပှၤတဂၤ, ဒီးကဲဘျုးထီၣ်က့ၤလၢပှၤကညီအဂီၢ်, န့ၣ် တစဲးလီၤ, တစဲးလီၤ. ဖုကၠီနံၤဟီန့ၣ် ပမ့ၢ်ကွၢ်န့ၣ် အဝဲဒၣ်ခဲအံၤန့ၣ် အဝဲဖီၣ်သးစုဒီး BGF ဒီးသုးခိၣ်ဆံၣ်သူးအဃိန့ၣ် ကဲကွၢ်ပၠး ခီဘဲတစဲးဖိလီၤ. Hello, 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 brother. အတၢ်န့ၣ်ကဲဘျုးထဲလဲၣ်သုသ့ၣ်ညါ BGF န့ၣ် လဲၤထီၣ်ဝဲဒၣ်လၢသုးက့ 5 ပှၤခး, သုးက့ 5 ပှၤသံ, အဝဲ BGF ဒီးသံ, န့ၣ်ဧါ, ခဲဒီး ဘၣ်ထွဲလိာ်သးဖုကၠီနံၤအိၣ်ဖဲန့ၣ်ဒီး ဖုကၠီနံၤတဲလီၤဝဲလၢ တလိၣ်အီၣ်ပယီၤလါလဲလၢၤဘၣ်, ဘျီဒီး BGF ဒီးတလဲၤထီၣ်လၢသုးက့ 5 ဘၣ်ဒီး သုးက့ 5 လီၤဟိဝဲကဘၣ်န့ၣ်, သုးက့ 7 ဒီးလီၤဟိလံ သုးက့ 5 ဒီးလီၤဟိ န့ၣ် ဖုကၠီနံၤအမၤတၢ်န့ၣ်ဖးဘၣ်ညါ, လၢသုးက့ 6 နာ်က့, တမ့ၢ်ဧါ, သုးက့ 6 နာ်က့ဒီး သုးခိၣ်အဲၣ်စ့ဝါမတၤဒီး အဝဲဟဲက့ၤလီၤဖီၣ်သကိးစုမၤသကိးကတၢ်အၢယဲန့ၣ်, ဒ်သိးတၢ်ကခုၣ်လီၤကဘၣ်လီၤက့ၤ, မ့ၢ်ဧါ, တၢ်ကခုၣ်လီၤကဘၣ်လီၤတက့ၢ်တခီ, အခဲအံၤန့ၣ် ပှၤကလဲၤထီၣ်ခးပယီၤကီးတရံးဒီး မၠၣ်ဝတံၤ, နလဲၤထီၣ်ခးမ့ၢ်ဝဲ အဝဲအနံၣ် 100 လါ 1000 လံတန့ၢ်မး လဲၤထီၣ်ခး ကီးတရံးန့ၣ်လဲၤလိၤမး တန့ၢ်, မၠၣ်ဝတံၤ, အခဲအံၤသုးခိၣ်ဆံၣ်သူးမၤတလိၣ်ခး, လဲၤလီၤမၠၣ်ဝတံၤပူၤဒီး အပျဲၢ်အိၣ်, လဲၤလီၤလၢကီးတရံး အပျဲၢ်အိၣ်, လဲၤလီၤလၢအဝဲဖးအပူၤန့ၣ်အပျဲၢ်အိၣ်, အဃိန့ၣ် တလိၣ်ခးပိၢ်ကျိနီတထံၣ်ဘၣ်, ကီၢ်န့ၣ်န့ၣ်တဘျီဃီလီၤ, န့ၣ်တဘျီဃီလီၤ. အဃိန့ၣ် ပမ့ၢ်တဲန့ၣ် ပကဘၣ်စံးဘျုးမ့ၢ်အီၤလဲၣ်, ပဘၣ်ဘါထီၣ်မ့ၢ်အီၤလဲၣ်, မ့ၢ်ဧါ, မ့ၢ်အီၤလဲၣ် ပဘၣ်ဘါအီၤ ပဘၣ်စံးဘျုးစံးဖှိၣ်အီၤ, ယတဲဒၣ် နတဘါဘၣ်ကသ့ဧါ. ခိၣ်နၢ်ဒီးပၢတၢ်တဘၣ်ပူၤဘၣ်ကျဲလၢၤဘၣ်ဒီး တမ့ၢ်ဧါ ပၢ်လၢၤဘၣ် ကီၢ်ဒီး လၢန့ၣ် ပှၤဟံးဂၤက့ၤဂၤခီဂၤက့ၤဂၤခီ အခဲအံၤန့ၣ် တလိၣ်ပာ်ဒိၣ်ရခၢၣ်ဘၣ်, တလိၣ်ပာ်ဒိၣ်ဝဲထးခီဘၣ်. ပှၤရၢန့ၣ်န့ၣ် ကဆၢထၢၣ်ကန့ၢ်အဂီၢ်န့ၣ် ဒိးသန့ၤအီၤသးလၢ KNU ကရၢမိၢ်ပှၢ်လီၤ. ပယီၤန့ၣ် ပတီၢ်ဃာ် ပခးဃာ် ပတီၢ်ဃာ် ပဘၣ်လီၤဖးလိာ်သးအဖုပှဲၤအံၤန့ၣ် ပတီၢ်ဃာ်ပှဲၤအံၤ, ပတီၢ်ဃာ်န့ၢ်ထဲအံၤမးန့ၣ် အဝဲသ့ၣ်န့ၣ် ဆၢထၢၣ်ကဒါက့ၤန့ၣ်, ဆၢထၢၣ်န့ၢ်ဝံၤဘျီဒီး ဘျီဒီး NUG ဒီး ဟဲထီၣ်ပာ်ဖှိၣ်ထီၣ်သးဘျီဒီး ခးဝဲဒၣ်ဒီး အတၢ်လီၤပှီၢ်က့ၤကဲးတမှဲး အတၢ်လီၤပှီၢ်လံဘျီဒီး ပဝဲပပှၤကညီဒီး ပဝဲတလိၣ်ခးလၢၤ ပတၢ်န့ၣ်လၢာ်လံဒီး သုးက့ဃုပူၤဒီး အဝဲအကၠိပျုၢ်တၢ်မၤတီၤအိၣ်ဒီး သုးရ့ၣ်ပာ်စၢၤ သုးရ့ၣ်ပာ်စၢၤအိၣ်ပာ်စၢၤလံဒီး ပှၤကညီတလိၣ်ခးတၢ်နီတမံၤလၢၤဘၣ်. အဃိန့ၣ် အိၣ်ဒၣ် BGF တဒူၣ်ဒီး အိၣ်ဝဲလၢတၢ်ဘၢၣ်စၢၤဒီး ဒ်သိးပယီၤသုးတအိၣ်လၢၤဘၣ်န့ၣ် ပယီၤသုးတအိၣ်အဃိဒီး ပှၤပျၢ်ဝဲ BGF န့ၣ် ထံဂၤပာ်စၢၤကရၢမိၢ်ပှၢ် ထံဂၤပာ်စၢၤကၠိဖိယၤန့ၣ် အဃိဒီးအဝဲဒီး တကနူၤကနၣ်ဃုာ်ဝဲနီတပၤလၢၤဘၣ်န့ၣ် နီၢ်နီၢ်န့ၣ် အမ့ၢ်ကနၣ်ဃုာ်ပှၤကညီ လၢကရၢမိၢ်ပှၢ် တဲဝဲတဘၣ် အမ့ၢ်တဲဝဲဃီန့ၣ် ပယီၤကတဲလၢနသ့ၣ်စးဖီ တဲဝဲဘၣ်ဃိဒီး တမ့ၢ်ကနၣ်ဃုာ်လၢၤဘၣ်ဒီး ဝဲကအိၣ်ဝဲဃိဒိ အမ့ၢ်တအိၣ်ဃိဒိတဘၣ်န့ၣ် BGF န့ၣ် တညီလၢအဂီၢ်ဘၣ်. ယကတဲဝဲဝံၤတဲက့ၤ ဘၣ်ဟးဂီၤဘျီတဲဝံၤလံ BGF န့ၣ်မ့ၢ်ပယီၤ စစ်ကောင်စီအပှၤ အဃိန့ၣ် KNU လဲၤခးအီၤသ့ PDF လဲၤခးသ့ ပှၤခးသ့ခဲအီၤဒဲးလီၤ ကဲအကဲပယီၤ ပှၤခးတၢ်ဆၢကတီၢ်အခါအံၤ ကရၢမိၢ်ပှၢ်က့ၤ ပှၤ KTLA ပှၤလၢအခးတၢ်ခဲန့ၣ် အတၢ်ကတဲန့ၣ်တဲမနုၤလီၤ ကမၤလီၤပှီၢ် စစ်ကောင်စီ လီၤ. စစ်ကောင်စီ ပှၤသုးပၢတၢ်မ့ၢ်ဘျီပှီၢ်ဘျီဒီး မ့ၢ် democracy န့ၣ် ဘၣ်တဘၣ်န့ၣ် ပှၤကညီန့ၣ်ကတူၢ်လိာ်လီၤ. ကညီကတူၢ်လိာ်လီၤ democracy န့ၣ် မၤလၢ စစ်ကောင်စီ ကပှၤကခးလီၤပှီၢ် စစ်ကောင်စီ ဒီး မ့ၢ်ဧါ. အဃိဒီး တုၤလၢပကထီၣ် federal န့ၣ် ကဘၣ်မ့ၢ်ကအံၤလီၤ. ပှၤကညီအဂံၢ်ဆူၣ်ထီၣ် ဆူၣ်ဆူၣ်အကိးပာ်ဒဲးလီၤ ပယီၤမၤတဘၣ်လၢၤ ပယီၤဂံၢ်တအိၣ်ဘၣ်ဘျီဒီး ပှၤတဲမၤ federal ဘၣ်မၤဝဲမ့ၢ်ဧါ. တမၤဘၣ်ဝဲအဂံၢ်တအိၣ်လၢၤဒီး အဂံၢ်တအိၣ်လၢၤဘၣ် နလီၤလီၤထီခိၣ်လံ နတမၤ federal ဘၣ်ဘျီ ပယီၤမၤကပ့ၢ်လၢ်. အဃိန့ၣ် နဘၣ်မၤပယီၤန့ၣ်တုၤလၢ အဝဲတပ့ၢ်လၢၤဘၣ်န့ၣ် မ့ၢ်အကဲ နသုးခိၣ်ဆံၣ်သူးမၤတၢ်ဝဲအံၤ တလိၣ်ခးထီၣ်ဝဲပိာ်ကျိတထံၣ်မးတခးထီၣ်ဘၣ်. နဖီၣ်ညၣ်ဒီးထံတဒုဝဲန့ၣ်, ဖီၣ်ညၣ်ထံတဒုဘၣ်, ပနၢ်ဟူ ကါလၢပှၤဒိးဝဲဒၣ်ကိးလၢ Mercedes ဧါ, Mercedes ဧါ, Mercedes ဝဲန့ၣ်န့ၣ်, နပာ်လီၤထံတခွးလၢနကါပူၤန့ၣ်, နပာ်လီၤထံတခွးန့ၣ် နနီၤထီၣ်န့ၣ် ထံန့ၣ်တဟူးနီတစဲး, ထံတဟူးနီတစဲးမး, အဂုၢ်မးအဲၣ်ဒိးတဲန့ၣ် အဃိန့ၣ်ဒီး လၢပဖုကၠီၤဒံးတၢ်ရဲၣ်တၢ်ကျဲၤန့ၣ်ဒီး အဝဲ လၢသုးက့ယဲၢ်ဒီးခုၣ်လီၤကဘၣ်လီၤ, တဝဲတကဲအီၤဘၣ်, ပတဲဝဲတကဲဘၣ်က့ဒီး အဝဲရဲၣ်ဝဲကျဲၤဝဲ, မ့ၢ်ဧါ, ရဲၣ်ဝဲကျဲၤဝဲဘၣ်ဂီၢ်ထီၣ်က့ၤတစဲးဖိ, မ့ၢ်ဧါ, လၢသုးက့လွံၢ်တကပၤဒီး ယသ့ၣ်ညါတၢ်ဂ့ၢ်တၢ်ကျိၤအိၣ်က့ၤ, ဒီးပဆဲးကျိးလီၤန့ၢ်က့ၤ, တမ့ၢ်လၢပအိၣ်ဃူတၢ်နီတပၤဘၣ်. ပနၢ်ဟူတၢ်ခံခီခံကပၤလီၤ, ခံခီခံကပၤ, အဃိန့ၣ်ဒီး ယပဲာ်ထံနီၤဖးလၢပှၤတဲလၢ ပှၤတဲလၢ သုးက့လွံၢ်လဲၤထီၣ်န့ၢ်တၢ်တခါဒီး တဲတကူၣ်လိာ်သးဒီးပယီၤဝံၤမးလဲၤထီၣ်ခးဝဲ, တၢ်တဲဒ်န့ၣ်အိၣ်မ့ၢ်ဧါ, တဲဒၣ်ဝဲ ပလဲၤကူၣ်လၢပယီၤမ့ၢ်န့ၢ်ယါန့ၣ်ဒီး ကရၢမိၢ်ပှၢ်ဘၣ်အံၤလဲၤထီၣ်ခးပယီၤတၢ်လီၢ်လဲၤတဲကူၣ်လိာ်သးလဲၤထီၣ်ဒီး KTLA န့ၣ်လဲၤထီၣ်မး, တၢ်လီၢ်လၢသုဘၣ်သးထီၣ်တတီၤန့ၣ်ထီၣ်မး, လဲၤထီၣ်ဘျီလဲၤတဲကူၣ်လၢပယီၤမ့ၢ်ဂ့ၤ တတဲကူၣ်ဘၣ်မ့ၢ်ဂ့ၤန့ၣ်, ယၤန့ၣ်ယအဲၣ်ဒိးလၢပယီၤက့ၤလီၤ. ယအဲၣ်ဒိးလၢပယီၤတဘၣ်အိၣ်လၢပှၤကညီအကီၢ်ပူၤလၢၤဘၣ်. မ့ၢ်အိၣ်လၢပှၤကညီကီၢ်ပူၤန့ၣ် အဖံဘၣ်ခိၣ်န့ၣ် ထီထီၣ်, အဲၣ်ဒိးထီထီၣ်လၢ KTLA မ့ၢ်ဂ့ၤ, KNLA မ့ၢ်ဂ့ၤ, ပယီၤန့ၣ်ကဘၣ်ထီထီၣ်က့ၤ အတစ့ခါန့ၣ်, တစ့လၢပှၤကညီတပၤလီၤ, အိၣ်သ့, အန့ၣ် federal ပှၤကညီအကီၢ်န့ၣ်သုးပှၤကညီ, ခဲလၢာ်ခဲဆ့ဘျီဒီး သုးန့ၣ်တမျိုးဃီလီၤ. သုးပယီၤသုးပှၤကညီခဲလၢာ်, ကဆ့ၣ်န့ၣ် အတစ့ဒၣ်ဝဲဘျီဒီး ပာ်ဖှိၣ်သးပူၤဃီ, ဘျီန့ၣ် လါလဲ dollar တဂၤတပီၢ်မးမး, မ့ၢ်ဧါ, ကဲပကထီၣ်တၢ်ဒုး ပကဒုးလၢဟီၣ်ခိၣ်ဒီဘ့ၣ်လီၤ. ပကဘၣ်ဒုးလၢ ပကလဲၤတၢ်ဒုးလၢအမဲရကၤခဲအံၤလၢ အမဲရကၤလိၣ်ဘၣ်တၢ်မၤစၢၤ, ကဲကညီဒီကလုာ် ဒီးကညီကီၢ်သူလ့ၤ ထုးထီၣ် 300, ကဆ့ၣ် 300, ပာ်ဖှိၣ်ထီၣ်သုးလၢပယီၤ 300 ဝံၤဘျီဒီး ပကလဲၤတၢ်ဒုးဝဲယၤန့ၣ် အန့ၣ်ပကမၤ federal ကန့ၣ်, မ့ၢ်ဧါ. အဃိဒီး အခါဒီး ကရၢမိၢ်ပှၢ်တပၤဒီးဒုးတၢ်န့ၣ်လံ, ပှၤတဲဝံၤတဲဝီတၢ်ခိၣ်ခိၣ်ခံခံယါန့ၣ်အိၣ်တနီၤ, အဃိန့ၣ် တၢ်စံးတၢ်ကတိၤန့ၣ် ပကတဲအီၤမူးတဲထီၣ်နီၤ, တၢ်စံးတၢ်ယတဲန့ၣ်ဒီး ခါအံၤ လၢမ့ၢ်အီၤလဲၣ်ဒီး ပကဘၣ်ဘူၣ်ထီၣ်ဘါထီၣ်က့ၤ ပကဘၣ်စံးဘျုးစံးဖှိၣ် အဝဲဟ့ၣ်လီၤက့ၤဝဲဒၣ်ပှၤကညီအကီၢ်, PC န့ၣ်ဟ့ၣ်တက့ၢ်, BGF တက့ၢ်, ဒီးလၢအကၠိဘုတၢ်မၤသီတက့ၢ်, ကရၢမိၢ်ပှၢ်တက့ၢ် ဟ့ၣ်ဝဲဝံၤလံ, လၢထးခီဟ့ၣ်ဝံၤလံ ဟ့ၣ်လီၤလၢာ်လံဘျီန့ၣ် ဘၣ်မၤကန့ၣ် မ့ၢ်ဧါ. ပမ့ၢ်တဲလၢ တဲနုာ်တဲဃာ်လိာ်သး, ယအိၣ်ဃူလၢပယီၤ, မ့ၢ်ဧါ. ယအိၣ်ဃူလၢပယီၤ ယကတဲ ပတဲကးကီဒၣ်ယဲမး တဲနံၤတဲအ့ တဲကးကီဒၣ်ယဲန့ၣ်န့ၣ် ပတဲသ့ဒီး ပယီၤန့ၣ် အတခးပှၤကညီဘၣ်, အတခးကဆ့ၣ်ဘၣ်, တခးပှၤနီတဂၤဘၣ်. တခးဘၣ် အဒိ ယတဲဒၣ်အဒိလီၤနီၤ. လၢထးခီပၤဒီး ဟဲထီၣ်ဘျီဒီး ပယီၤဝဲအကျိဖးဒိၣ်ကခးဒီး ယတခးလၢၤဘၣ်တၢ်အံၤ, ပယီၤတဲယတခးလၢၤဘၣ်. ယခးဒီးဘၣ်ဒီး ယတဲယသးလီၤဒီး မ့ၢ်ယဖိယလံၤ ယတဲယသးဘျီဒီး ယဖိဟဲထီၣ်ခးယၤ ယဘၣ်စံၣ်လီၤဝဲ, ပယီၤစံၣ်ကန့ၣ်, ပတဲ တဲနုာ်တဲဃာ် တဲလီၤနံၤတၢ် ပယီၤဒီးအကျိဖးဒိၣ်ပှၤကျါလၢအဝဲခးတပျုာ်, ပှၤဟဲထီၣ်ဘၣ်ဝဲခးတပျုာ်ထံၣ်, အဝဲ နခးတပျုာ်ဘျီ ပှၤကညီ PDF ဘၣ်သံလၢာ်ဝဲဒီး တၢ်ပယီၤအဖိအလံၤလဲၤလဲၤ သုးခိၣ်သုးနၢ်အဖိလံၤပာ်တနီၤယဲ, အသံလၢာ်ဝဲဒီး အဒိတၢ်လီၤနီၤ. အဃိပယီၤမ့ၢ်မၤပှၤတုၤလၢ ပှၤကညီသံခဲလၢာ်မၤဝဲန့ၣ်လီၤ. ကမၤသံပှၤကညီခဲလၢာ်န့ၣ်, မၤသံရခၢၣ်ခဲလၢာ်န့ၣ်, မၤသံကဆ့ၣ်န့ၣ်လီၤ. ဘၣ်မနုၤအဃိလဲၣ် အအိၣ်လၢကဘီယူၤန့ၣ်, မ့ၢ်နစွ့ၤကိၢ်ကိၤမတၤကိၤန့ၣ်, ခးလီၤတပျုာ်ဝဲလၢသဝီပူၤသဝီကျါဘၣ်န့ၣ် ခးလီၤခဲလၢာ်, ပှၤသဝီဖိဘၣ်န့ၣ်သံခဲလၢာ်န့ၣ်, လၢရခၢၣ်တပၤန့ၣ် ဘူးလၢပီၣ်လဲၣ်ဒီး ကဘီထံန့ၣ် ရၤလီၤတထံဃီန့ၣ် သဝီတဖၣ်န့ၣ် ခးသံခဲလၢာ်, လၢသုးက့လွံၢ်န့ၣ် ခးလၢကဘီထံမတၤလၢကၠီပျီၢ်တၢ်ဘူးလၢပီၣ်လဲၣ် ခးသံခဲလၢာ် မ့ၢ်ဘၣ်ပယီၤမ့ၢ်မတၤဒုးသ့ၣ်ညါအဃိန့ၣ်, မ့ၢ်ခးဝဲကန့ၣ်အီၤဒီး ကလီၤလၢထံဂုၤကီၢ်ဂၤဒီး ပယီၤအကၢဖဲၣ်ကဒီး, ပမ့ၢ်မၤလၢပတဲလၢာ်သူလၢာ်လၢာ်ဃဲၤလၢာ်လၢာ် ပယီၤဒီးကမၤဝဲလၢလၢာ်သူလၢာ်လၢာ်ဃဲၤလၢာ်လၢာ် ပှၤကညီလၢ လၢာ်သူလၢာ်လၢာ်ဃဲၤလၢာ်လၢာ်လီၤ. မၤညီပှၤတၢၢ်ဒုး ယဆိကမိၣ်ပယီၤန့ၣ်ကအိၣ်တီၢ်ဒံး လၢပှၤကညီဒုးတညီဘၣ်. မ့မ့ၢ်နစွ့ၤကိၢ်ကိၤတဘ့ၣ်ဒီးကဘံၣ်တၢ်ပၠး, နထိၣ်ကိးကိးဂၤ နစွ့ၤကိၢ်ကိးဂၤလၢပှၤကညီအိၣ်အါလီၢ်န့ၣ်ဒုး အဘံၣ်တၢ်ပၠးလၢာ်, တၢ်န့ၣ်ဒီးပယီၤဒိးဝဲ မၤဝဲဒၣ်လၢကယီကယီ မ့ၢ်ယၤ ကမၤလၢ federal အီၤ တလဲလဲမၤ federal ဒီး ပှၤကဘၣ်ဖီၣ်တၢ်ယစ့, မ့ၢ်ဝံၤဒီး ပှၤကထီၣ်ကီၢ်ချၢကဘၣ်ဖီၣ်တၢ်ယ passport လီၤ မ့ၢ်ယၤ. အခါန့ၣ် PC အကၠီၤပယီၤ passport, BGF ပယီၤ passport, အကၠိပျုၢ်တၢ်မၤသီပယီၤ passport, ကရၢမိၢ်ပှၢ်ကၠီၤပယီၤ passport, အတမၤထီၣ်အကစၢ်တၢ်ဂီၤတဘၣ် အဃိန့ၣ်ဒီး ပမ့ၢ်ပၢဘၣ်တၢ်လၢပကစၢ်ကီၢ်, ပကစၢ်ပၢပကစၢ်ကီၢ်, ဒီးဒ်သိးအမဲရကၤပၢဝဲဒၣ် state မတၤဒုးပၢဝဲဒ်န့ၣ် Australia မတၤ ဝံၤလီၤတမ့ၢ်ဧါ. ပမ့ၢ်မၤဒ်န့ၣ်ဒီးဝံၤ, ပယီၤဟီတမ့ၢ်, အဝဲကမၤဝဲဒၣ် အဝဲကပၢတဂၤလီၤ, ကပၢတဂၤလီၤ, တသ့ဘၣ်ဒ်န့ၣ်, မ့ၢ်မၤဝဲဒၣ်ဒ်သိးလၢညါ အီစၢ်တၢ်န့ၣ် ထီၣ်ကီၢ်ခိၣ်န့ၣ် ကညီန့ၣ် 4 နံၣ်, ကညီန့ၣ် 3 နံၣ်ဘၣ်, ကညီန့ၣ် 3 နံၣ် ပယီၤ 3 နံၣ် ကဆ့ၣ် 3 နံၣ် ထီၣ် 3 နံၣ် တရံးဝံၤဝဲဒ်န့ၣ်န့ၣ် အ့စ့စ့လီၤ. မ့မ့ၢ်လၢ တၢ်အံသၣ်ဖိလၢဂၤကထီၣ်ကီၢ်ခိၣ်ကီၢ်နၢ်န့ၣ် တအဲၣ်ဘၣ်အဃိန့ၣ် တၢ်ဘံဘူကၠီၤဃာ်ဟဲထီၣ်သးယဲန့ၣ်နီၤ. အဃိဒီးအခါအံၤန့ၣ် ယကတဲသုလၢ ဖု Johnny ဟီန့ၣ်ဒီး ပကွၢ်လၢတၢ်လီၤပှီၢ်တအါဘၣ်, မ့ၢ်အီၤလဲၣ်ဒုး တၢ်လီၤပှီၢ်ဝဲအံၤဒုး မ့မ့ၢ်ကသိးယၤက့လီၤမး ယမ့ၢ်ထံၣ်အီၤဒုး မ့ၢ်ကဘၣ်တဒၣ်အီၤစဲးဖိ ကဘၣ်ဒွဲၣ်ဝဲဒၣ်ဟံၣ်အဃီပျီၢ်, တၢ်လၢပျၢၤလၢဒီဒီတဘၢဘၢန့ၣ် မ့ၢ်ဧါ, မ့ၢ်လဲၣ်အတၢ်န့ၣ် ဘၣ်ဒိတဆံးဘၣ်နီၤ, ဘၣ်ဒိတုၤဒၣ်လဲာ်လၢ လီၢ်ခၢၣ်သးကီၢ်မူရၤတဖၣ်န့ၣ် ကဲထီၣ်ပှၤကညီတၢ်လဲၤကၠီ, အိၣ်လၢ BGF စုပူၤလဲၤကၠီခါအံၤန့ၣ် ပယီၤဟဲမၤဘူးဘူးလၢ် ခဲအံၤန့ၣ်ကီၢ်မူရၤန့ၣ် ပှၤကညီလဲၤလဲၤလီၤခဲန့ၣ် BGF လဲၤလဲၤ, လီၢ်ခၢၣ်သး အဝဲ ပှၤကညီလဲၤလဲၤလၢအဝဲ မ့ၢ်လီၢ်ခၢၣ်သးဒီး အဝဲ BGF ကထုးလီၤသးမ့ၢ်နီၤ, မ့ၢ်ကီၢ်မူရၤဒီး BGF ပှဲၤပှဲၤလီၤ. အဃိန့ၣ် လၢကညီဖိအဂီၢ်န့ၣ် တဘၣ်တၢ်ကိၢ်တၢ်ဂီၤတအိၣ်နီတမံၤလၢၤဘၣ်. တၢ်ကိၢ်တၢ်ဂီၤတအိၣ်ဘၣ်, အဝဲဒၣ် သုးခိၣ်ကၠူသူမၤဝဲဒၣ်တၢ်လၢအမုာ်လၢအယုၢ်လၢအခုၣ်, တၢ်မုာ်တၢ်ယုၢ်တၢ်အခုၣ်ဘျီန့ၣ်န့ၣ်, အခါလၢ စစ်ကောင်စီ န့ၣ် ပကတဲမး, ပပှၤကညီန့ၣ် ခးလိာ်ကွဲတၢ်လီၤ ကဲးဖိကဲးဖိ, ပှၤခးလၢတၢ်ဂၤဒ်ဧါ, ပှၤကညီန့ၣ် အတမၤနၢ်ကၠိတၢ်ဘၣ်, ကညီဖိတမၤနၢ်ကၠိတၢ်ဘၣ်, ပမၤနၢ်ကၠိဖုခါအံၤ ပမၤနၢ်သုးခိၣ်ဆံၣ်သူးဒီး တမၤနီတမံၤ သုတခးတၢ်လၢၤဘၣ်နီၤ, တခးဘၣ်, တခးဘၣ်, လံ. ကဲ, ကီးတရံးမၠၣ်ဝတံၣ် ကရၢမိၢ်ပှၢ်ကထီၣ်ခးကွံာ်လီၤ ကမၤလီၤခဲ, ပမၤဘျီန့ၢ်ဝဲန့ၢ်ဝဲန့ၣ်, လၢညါတၢ်အိၣ်ဘံၣ်ကဲန့ၣ် လဲၤခးတသ့ဒီး နခးဒီးဝဲအိၣ်လၢတၢ်မဲာ်ညါဒီး, အအိၣ်လၢတၢ်မဲာ်ညါဘျီ နကခးဒီးကဘၣ်ဒီးပှၤကညီ, အဃိန့ၣ် ပှၤကညီဖိဝဲအံၤ တမၤနၢ်ကၠိပယီၤ, ပယီၤနအိၣ်ကစၢၢ်ခိၣ်အသုးပၢ်န့ၣ် တဲ, သုးက့နွံပူၤန့ၣ် တဲဝံၤလံ, တဲဝဲ, တဲပှၤမုၣ်ပှၢ်န့ၣ် တဲဝဲ, ပှၤမ့ၢ်ဟဲခးဝဲဒီး တဲကျၢၤပှၤ, ဒ်သိးပကစံၣ်, ဒ်သိးပကစံၣ်န့ၣ် တဲကျၢၤဆိပှၤက့ၤ တဲဝဲဒၣ်, အန့ၣ် ကရၢမိၢ်ပှၢ်တလဲၤခးဘၣ်, ကရၢမိၢ်ပှၢ်ဒွးဝဲဒၣ်လၢ ပယီၤန့ၣ်ဒီး ကပျံၤထီၣ်တၢ်, ဒီးလၢမ့ၢ်အီၤလဲၤဟီဒီး ကမၤက့ၤဝဲဒၣ်လၢတၢ်မုာ်တၢ်ခုၣ်လၢ federal ပကတဲတၢ်လၢပဃ့အီၤသ့ၣ်တဖၣ်ကန့ၢ်ဒံးဧါ, ဖဲပှၤလဲၤဝဲပ့ၤလိာ်လွံၢ်ဘျီတဘျီန့ၣ်, လွံၢ်ဘျီတဘျီနီၤ, ပ့ၤလိာ်လွံၢ်ဘျီတဘျီန့ၣ်, ပှၤဃ့ဒၣ်န့ၣ်မ့ၢ်ဃုထံၣ်ဧါနီၤ, ဃုထံၣ်န့ၣ်ဘၣ်ဒီးန့ၢ်လွံၢ်ထံၣ်ညါ, တန့ၢ်ဘၣ်ခံထံၣ်လီၤ. ဘၣ်နၤယ့ ခွဲယ့န့ၣ်, ဘၣ်ဃးလၢကျိၣ်စ့တဖၣ်ဒီး ပကဘၣ်ဟ့ၣ် ပကဘၣ်နီၤ ပယီၤထဲလဲၣ် ပှၤကညီထဲလဲၣ်န့ၣ်သ့, ဘၣ်ဃးလၢကျိၣ်စ့တၢ်ခွဲးတၢ်သ့လံ ပယီၤဟ့ၣ်ခွဲးလံ. ဘၣ်ဃးလၢတၢ်ပၢလီၤသးခွဲးယာ် ကစၢ်ကဘၣ်ပၢလီၤသးန့ၣ် တအဲၣ်ဘၣ်, တန့ၢ်ဘၣ်တဂၤန့ၣ်, တန့ၢ်ဘၣ်ဒီး တန့ၢ်ဘၣ်န့ၣ်, တန့ၢ်ဘၣ်ဘျီ, အခါတုၤလၢအဝဲဒၣ်န့ၣ် အကျဲကတၢၢ်ဒီးအဟုသးလၢာ်ဘျီဒီး ကဘၣ်န့ၢ်လီၤ. မ့ၢ်ဧါ, တုၤလၢကျဲကတၢၢ်ဒီးအဟုသးလၢာ်ကၠီဘျီဘျီန့ၣ်, ဒီးလၢတဲအံသးဖိပၢ်ဒီးဆၢထၢၣ်ပှဲၤန့ၢ်လၢာ်ကၠီဘျီဒီး န့ၢ်ဝဲန့ၣ်, မ့ၢ်ဧါ, ပဃ့န့ၢ်လီၤ. ပဃ့န့ၢ်လီၤ ခဲအံၤန့ၣ်, ဒ်သိးသုးခိၣ်ဆံၣ်သူးန့ၣ် အကဟဲက့ၤပီလၢကရၢမိၢ်ပှၢ်လီၤ ခဲအံၤန့ၣ်, အပီလံ, ဘၣ်ဆၣ်တပီဒံးဘၣ်. တဲပျးသုလၢသုးခိၣ်အဲၣ်စ့ဝါ, သုးခိၣ်အဲၣ်စ့ဝါန့ၣ် က့ၤလီၤလၢကရၢမိၢ်ပှၢ်လံ, တတဲဘၣ်. က့ၤလီၤလၢ 8 လါဖဲ 9 လါဖဲက့ၤလီၤလံ, ဘၣ်ဆၣ်တဲထီၣ်ဝဲလၢ January ကွၢ်, December ကွၢ်နီၤ. အဃိန့ၣ် အဝဲပီလၢကရၢမိၢ်ပှၢ်လံ ဘၣ်ဆၣ်တတဲဘၣ်. ဘံၣ်ကဲနၢ်ပီလၢကရၢမိၢ်ပှၢ်လံ, အတတဲဝဲဘၣ်. တုၤလၢအဝဲတနံၣ်ခံနံၣ်ဧါ, တလါခံလါဘျီန့ၣ်, အဝဲကတဲဝဲဒၣ်လၢကပီက့ၤလၢကရၢမိၢ်ပှၢ်လီၤ. မ့ၢ်ဧါ, ကပီလီၤဒီး, နကပီလၢပယီၤ, နကပီလၢပှၤကညီ, နကပီလၢပှၤကညီသ့ မ့ၢ်ဧါ. မ့ၢ်ဧါ, ပတဲလၢတၢ်ကတိၤအဖုၣ်န့ၣ်, လီၤရၢၢ်န့ၣ်, မ့ၢ်ဧါ. နက့ၤအိၣ်ဒီးပယီၤ ပှၤပာ်ဒ်သိးနၤထွံၣ်, PC BJ အတၢ်တဖၣ်အံၤက့ၤန့ၣ် ပှၤပာ်ဒ်သိးထွံၣ်လီၤ နက့ၤအိၣ်ဒီးပယီၤန့ၣ်, မ့ၢ်ဧါ, ပှၤကညီလၢအခွဲးထွဲလီၤဖးအံၤ, နလဲၤအိၣ်ဒီးပှၤဂၤန့ၣ်, နကမံပၢထီၣ်အနၣ်ရံၣ်ဆံန့ၣ်ကသ့ဧါ, ပှၤပာ်ဒ်သိးထွံၣ်တဒူၣ်လီၤ. နဟဲက့ၤလၢနမိၢ်ပၢ်ခီၣ်ထံးဒီး နမိၢ်ပၢ်ခီၣ်ထံးဘျီဒီး နဘၣ်သးမံပၢထီၣ်လၢအနၣ်ရံၣ်ဆံန့ၣ်သ့လီၤဒီး မ့ၢ်ဧါ, အဒိယအဲၣ်ဒိးတဲ. အဃိန့ၣ် အဝဲ တုၤလၢခံကတၢၢ် ကပီလၢပှၤကညီဧါ, ကပီဒီးပယီၤန့ၣ် ကပီဒီးပှၤကညီ, မ့ၢ်ဧါ, နပီဒီးပယီၤ နကလဲၤ နကက့ၤမံလၢနဟံၣ်ပူၤ, နကျိတၢ်, ပှၤကညီဒီးကဘၣ်ဖီၣ်ဃာ်စုကဝဲၤမ့ၢ်, ပစုကဝဲၤတဘၣ်စုကဝဲၤမ့ၢ်, နသးပှၢ်ထီၣ်နံၣ် 80, နတဖီၣ်လၢစုကဝဲၤဘၣ် နက့ၤမံလၢဟံၣ်ပူၤ, အဝဲဟဲမၤသံနၤသ့, အဃိန့ၣ် နမ့ၢ်အိၣ်လၢပှၤကညီကျါဒီးကကိညၢ်ဝဲ, နအိၣ်လၢပှၤကညီကျါဘျီဒီး ပပှၤကညီဒီးကကိညၢ်စဲးဝဲဧါ. အဃိန့ၣ် အဲၣ်ဒိးတဲဒ်န့ၣ်အဃိန့ၣ် တၢ်လၢပှၤကညီန့ၣ် အဝဲ မ့ၢ်ဒၣ်ပှၤကညီလီၤ. Karen is Karen. ကညီန့ၣ်မ့ၢ်ကညီလီၤ. Karen is Karen လီၤ. တၢ်လၢ ဆီမံၤန့ၣ် ပှၤဘုၣ်တပှၢ်ဘၣ်, ဆီမံၤန့ၣ် နဘုၣ်အအ့ၣ်န့ၣ် ပှဲၤဝဲဆီသုးသၢဖျၢၣ်ညါတဝဲနီၤ, ဆီမံၤတဘ့ၣ်န့ၣ် နလဲၤဃုဖီၣ်န့ၢ်ဆီမံၤဖိန့ၣ်, နဘုၣ်န့ၣ် အအ့ၣ်မ့ၢ်ပှဲၤဒီးဆီသုးသၢဖျၢၣ်ဒၣ်လဲာ်န့ၣ် တပှၢ်ဘၣ်. အဃိန့ၣ် ပှၤကညီန့ၣ် ပယီၤကဘုၣ်အီၤဒ်လဲၣ်ဒ်လဲၣ်နာ်က့န့ၣ် အတပှၢ်ဘၣ်. အတပှၢ်ဘၣ်, ကအိၣ်ဒၣ်လၢပှၤကညီကျါလီၤ. အခါအံၤန့ၣ် ပယီၤသူၣ်ခုသးခု, မ့ၢ်ဧါ, ပယီၤသးခုဝဲလၢပှၤကညီမၤသ့အီၣ်သ့, မၤစံးဘှါယ့သ့, မၤတၢ်သ့ မျိုးချာ PK အဆၣ်မတၤ ပှၤကညီလဲၤထီၣ်လဲၤထီထဲအံၤ, ဝၤနၤလဲၤထီၣ်လဲၤထီ အတဲယ့သးဖိသ့ၣ်တဖၣ်လဲၤထီၣ်လဲၤထီထဲထဲညါ, တဲယ့သးဖိတဖၣ်လဲၤထီၣ်လဲၤထီ, ပယီၤဖိလဲၤထီၣ်လဲၤထီဝဲ ပယီၤကဲးကဲးန့ၣ် အစတ့အိၣ်ဖျီၣ်, ပယီၤစတ့အတၢ်လဲၤထီၣ်လဲၤထီအိၣ်ဖျီၣ်, အအိၣ်ဝဲဒၣ်လၢကဆ့ၣ် ကဆ့ၣ်သးဝံၣ်တၢ်မံၤမုာ်ဒိၣ်အိၣ်, ကဆ့ၣ်အသးဝံၣ်တၢ်မံၤဒိၣ်အိၣ်, အဝဲဆ့ၣ်အသးကညီဒီကလုာ်ကညီဖိအသးဝံၣ်တၢ်မံၤဒိၣ်, ထိတၢ်မံၤဒိၣ် အဝဲပှၤကညီ တၢ်ဂ့ၢ်သၣ်ဖိတဖၣ်န့ၣ် အဃိန့ၣ် အဝဲဒၣ်အဝဲကဲပယီၤကီၢ်ပယီၤဝဲန့ၣ် အမံၤဒိၣ်ဒီးပယီၤလဲၣ်လဲၣ်, အဃိန့ၣ်ပယီၤသးခုလီၤ. အဃိန့ၣ် တဘၣ်တၢ်မၤသံဝဲပှၤကညီဘၣ်န့ၣ်, တမၤသံပှၤကညီဘၣ်. အဝဲဒၣ် ပယီၤတဲဝဲ PC ဝံၤလံဒီး အတဲဝဲန့ၣ်မ့ၢ်ဧါ, မ့ၢ်ဧါ. ပယီၤတကိးဘၣ်, တကိးဘၣ်ဒ်လဲၣ်. PC က့ၤလီၤတဲဝဲ ဝဲဒၣ်ပဟးက့ၤလီၤ, ပဟးက့ၤလီၤပတပာ်လီၤစုကဝဲၤဘၣ်. Peace တၢ်လၢ peace န့ၣ် တၢ်မုာ်တၢ်ခုၣ်, ပဟးက့ၤလီၤဒီးပတပာ်လီၤစုကဝဲၤဘၣ်. ဘၣ်ဆၣ်ပယီၤတဲအီၤဒ်လဲၣ်, မၤထီၣ်မ့ၢ်အါ, ပယီၤတဲအီၤလၢမၤထီၣ်မ့ၢ်အါဂီၢ် မၤထီၣ်မ့ၢ်အါ, အဃိန့ၣ် မၤထီၣ်မ့ၢ်အါ PC အီၤကမၤထီၣ်မ့ၢ်အါ, KTLA မၤကျိမ့ၢ်အါ, DKBA ဒီးကမၤထီၣ်ကျိမ့ၢ်အါလီၤ. မၤထီၣ်နၤကျိအါထဲလဲၣ်အါန့ၣ်နီၤ, ဘီၣ်သိၣ်န့ၣ် အမ့ၢ်အါဖဲလဲၣ်အါန့ၣ် အဝဲ အအိၣ်ဒၣ်လၢ ပှၤကညီအတၢ်ကွၢ်ကီအလီၢ်လီၤမး. အဃိန့ၣ် ပဝဲပှၤကညီဘၣ်ပလီၢ်သးဝဲန့ၣ် ပစုကဝဲၤအိၣ်ဘၢဘၢအံၤဒီး ပဟးထီၣ်ဟးလီၤ ပဘၣ်ကၠီၤဒီးပယီၤ passport လီၤမၤကယၤလီၤ. အဃိဒီး 2023 မ့ၢ်ဧါ, ဒီး NUG မတၤစံးဘၣ်အံၤဒီး 23 လံ, 24, 24 ဘျီ တုၤလၢစ့ၢ်ကီးစ့ၢ်ကီးကလီၤပှီၢ်န့ၣ် မ့ၢ်ကတုၤဖဲလဲၣ်. ပယီၤန့ၣ်တဲဝဲယပျံၤလံဒီး ခိးကွၢ်ကဒါလၢသုးခိၣ်ဆံၣ်သူးအဝဲ ထုးပာ်သးကါအံၤဝံၤ ဒီးကီးတရံးမ့ၢ်ဝဒံးသ့ၣ်တဖၣ်န့ၣ် လ့ၣ်လိၤသ့တသ့ ဘူၣ်တဘူၣ်မးနီၤ, လ့ၣ်လိၤသ့ဘူၣ်တဘူၣ်, အဝဲဒၣ်ကလီၤပှီၢ်ဒၣ်တၢ်လီၤ, စ့ၢ်ကီးစ့ၢ်လီၤပှီၢ်လီၤ. အမ့ၢ်တလီၤပှီၢ်ဘၣ်န့ၣ် အဝဲ အမ့ၢ်တလီၤပှီၢ် ဒ်သိးသုးခိၣ်ဆံၣ်သူးအမ့ၢ်တကနၣ်ဃုာ်လၢၤတၢ်ဘၣ်န့ၣ် ကီးတရံးန့ၣ် ဘျဲးထီၣ်န့ၢ်လံ, ကီးတရံးအီၤန့ၢ် မၠၣ်ဝတံၤန့ၢ်, န့ၣ်လဲၤကၠီလီၤ. သုးခိၣ်ဆံၣ်သူးဒီး အဝဲအိၣ်လၢအစခါဖျၢၣ်ဒီး အိၣ်ဖဲန့ၣ် လဲၤမၤစူၤတဂ့ၤ. သုးခိၣ်ဆံၣ်သူးအိၣ်ဒီးအစခါဒီး လၢကီးတရံးကပၤမတၤအိၣ်ဖဲန့ၣ်လီၤ. လၢပယီၤစခါန့ၣ် ပဘၣ်လဲၤထီၣ်ပယီၤစခါ, မ့ၢ်ဧါ, ပယီၤစခါဘျီဒီးဝံၤ ခဲအံၤန့ၣ် ပယီၤန့ၣ် အဝဲတပျံၤတၢ်နီတမံၤဘၣ်. ယတဲဒၣ်န့ၣ်ကနၣ် ပယီၤတပျံၤတၢ်ဘၣ်. ပှၤကညီအံၤ ယမၤလီၤဖးအီၤယဲၢ်ဖု, တၢ်ဒုးမ့ၢ်ကဲထီၣ်န့ၣ် အဝဲကဟဲ ကမၤစၢၤလိာ်သး ကကၤထီၣ်ဆ့ကၤတစံးလၢန့ၣ် ဂၤပျၢ်ဂၤပျၢ်, အကဟဲခးယၤ ကဟဲမတၤယၤ အဝဲတပျံၤ, ပယီၤတကိၢ်ဘၣ် ပယီၤတပျံၤဘၣ်, မ့ၢ်ဧါ. ပယီၤတပျံၤဘၣ်. BGF ကၤထီၣ်ဆ့ကၤ KNU လဲၤခးပယီၤ, ပယီၤသံန့ၣ် ပယီၤတလိၣ်ကီ, အပျဲၢ်တဖၣ်န့ၣ် တမ့ၢ်ပယီၤ, ပယီၤပျဲၢ်တဖၣ်န့ၣ် တမ့ၢ်ပယီၤဘၣ်. အကဲဝဲတၢ်သးဖိအဃိန့ၣ် သံဒၣ်ဝဲ, ပှၤကညီပၢ်လဲၤခးဒၣ်ဝဲပယီၤန့ၣ်, လဲၤခးတၢ်ပၢ်န့ၣ် တၢ်သးဖိအသံ, ပှၤကညီဖိအသံ, ပှၤကညီမ့ၢ်ခးတၢ်န့ၣ်က့ ပကထံၣ်လၢပယီၤသံလီၤ, ပှၤကညီန့ၣ်သံက့လီၤ. ပှၤကညီသံလီၤ. ခဲလၢမ့ၢ်ပပၢ်န့ၣ် ကတဲတၢ်ကစီၣ်မဟါတဂၤတဲဝဲ, တၢ်ဒုးကဲထီၣ်ဝဲအံၤန့ၣ် ပယီၤစံၣ်ပယီၤစိပယီၤ အဝဲဖျိး, ဘၣ်ဆၣ်နာ်က့ ပှၤလၢအလဲၤထီၣ်ခးတၢ်ဒူၣ်န့ၣ် သံတစှၤယံဘၣ်. သံဘၣ်ဆၣ်ဒီးတပာ်ဖျါဘၣ်. ဒ်သိးအဲၣ်ဘၣ်ထံဖိကီၢ်ဖိတဲဝဲ, အဲၣ်ဘၣ်ထံဖိကီၢ်ဖိအဃိန့ၣ် အဝဲသ့ၣ်သံဒၣ်လဲာ်န့ၣ် တတဲဘၣ်ထံဖိကီၢ်ဖိလၢၤဘၣ်. အဲၣ်ဘၣ်ထံဖိကီၢ်ဖိအဃိ, အဃိန့ၣ် ခဲအံၤပှၤကညီမ့ၢ်လဲၤခးပယီၤန့ၣ် သံဒၣ်ပှၤကညီ, BGF သံအီၤပှၤကညီ, ပယီၤသံအီၤဒီး ပှၤကညီတၢ်ယသးဖိလီၤ. တဘၣ်ဃးဘၣ်ထဲပယီၤလဲၤလဲၤဘၣ်. အဃိန့ၣ် လီၤဂာ်ဒ်သိး ပှၤမၤစှၤလီၤဝဲပှၤကီၢ်ပယီၤဖိတၢ်မၤ. အဃိဒီးလၢတဟါညါဒုး ယကတဲပှဲၤလီၤ. လၢယတဲတၢ်ခူသူၣ်တခါ လၢယတဲတဘူၣ်ဘၣ်တခါန့ၣ် ဘၣ်မနုၤအဃိလၢသုးခိၣ်အဲၣ်စ့ဝါ အဟးထီၣ်လံဒီး အတတဲဝဲဘၣ်, တဲဝဲလၢလီၢ်ခံ, အတဲဝဲလၢခံတစဲးန့ၣ် ဘၣ်မနုၤအဃိလဲၣ်. ယကသံကွၢ်သု ဘၣ်မနုၤအဃိလၢအတတဲဝဲတဘျီဃီလဲၣ်န့ၣ် တၢ်ဂ့ၢ်ဖးဒိၣ်အဃိန့ၣ် ယသကိးဖိလၢအဂၤသ့ၣ်တဖၣ်န့ၣ် ယကတဲခူသူၣ်အတစဲးတစဲးလီၤမး. အခါဒီးယတတဲသုဒံးဘၣ်ပှဲၤလီၤ.